ကဲ ကဲ ဟါလၢအဂ့ၤ တမူတကိးပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး တမူတကိးသ့ၣ်တဟါညါအံၤ အိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ เพจนักรบอิสระ တမူတကိးသ့ၣ်တၢ်ကစီၣ်တခါအံၤန့ၣ် အဝဲမ့ၢ်ဝဲဒၣ်တၢ်ကစီၣ်ပဲာ်ထံနီၤဖး, မ့ၢ်ဝဲဒၣ်တၢ်ကစီၣ်ပဲာ်ထံနီၤဖး, တမ့ၢ်တၢ်လၢအလီၤတံၢ်လီၤဆဲးဒံးဘၣ်. တမူတကိးသ့ၣ်ဖဲမဟါန့ၣ် ပကထံၣ်ဘၣ်လံ လၢအဘၣ်ဃးဒီး ကညီအသုး KNLA အိၣ်ဒီးတၢ်ဆီတလဲဘၣ်ဃးလၢသုးခိၣ်, တမူတကိးသ့ၣ် ဖဲမဟါန့ၣ် တၢ်ကစီၣ်တဘျုးသန့အပာ်ဖျါထီၣ်ဝဲဒၣ်လၢ တဲဝဲဒၣ် KNLA န့ၣ် ပာ်ထီၣ်ဝဲဒၣ်ဖုဘီကၠီၤဟဲ ကဲထီၣ်က့ၤဝဲဒၣ် KNLA အခိၣ် ယိၤကိးဒၣ်လၢ ผู้บัญชาการทหารสูงสุด တမူတကိးသ့ၣ်ဖဲမဟါန့ၣ် ယလူၤသံဒိးသံကွၢ်ဝဲဒၣ်ယသကိး တဘျုးဂၤညါဒီး ဘၣ်ဃးဒီးလၢ ผู้บัญชาการทหารสูงสุด န့ၣ် ပှၤကညီကိးဝဲဒၣ်ဒ်လဲၣ်, တဲဆၢယၤတဘၣ်နီတဂၤဘၣ်. ဘၣ်ဆၣ်သနာ်က့ ယလဲၤထံၣ်က့ၤလၢသရၣ်ဒဲန့ၣ် ပာ်ဖျါထီၣ်ဝဲဒၣ် တဲဝဲဒၣ်တၢ်လၢ ผู้บัญชาการทหารสูงสุด န့ၣ် ပှၤကညီကိးဝဲဒၣ်လၢ သုးရိၣ်မဲာ်ခိၣ်ကျၢၢ် တမူတကိးသ့ၣ် ဒီး ယဆိကမိၣ်တမူတကိးအါဒံအဂၤကထံၣ်ဝဲဒၣ်လံနီၤ ဖဲမဟါန့ၣ်နီၤ ဘၣ်ဃးဒီးလၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, ဒီးတၢ်ကစီၣ်တခါအံၤန့ၣ် တဲဝဲဒၣ် ကညီအသုး KNLA ခဲခဲန့ၣ်ဒီး ဒိးန့ၢ်ဘၣ်ဝဲဒၣ်အခိၣ်လၢအသီလံ, ဒီးအသုးန့ၣ်ဟဲထီၣ်ပဲာ်ထံနီၤဖး, တဲဝဲဒၣ်လၢ ဘၣ်သ့ၣ်သ့ၣ် တၢ်ဆီတလဲကအိၣ်ထီၣ်အသး ဘၣ်ဃးဒီးလၢတၢ်ဟူးတၢ်ဂဲၤ တၢ်ဒုးတၢ်ယၤ တၢ်ဆီလီၤဝဲဒၣ်သုးမုၢ်သံၣ်ဘိ การวางแผน ယိၤတဲဝဲဒၣ် ทางจุดยุทธศาสตร์ တကပၤန့ၣ် ဘၣ်သ့ၣ်သ့ၣ်ကအိၣ်ဒီးတၢ်ဆီတလဲမး, တဲဝဲဒၣ်နမ့ၢ်ကွၢ်လၢဖုဘီကၠီၤဟဲန့ၣ် အဝဲန့ၣ် ပှၤလၢအလူၤပိာ်ထွဲဖုဘီကၠီၤဟဲသ့ၣ်တဖၣ်န့ၣ်န့ၣ် ကသ့ၣ်ညါဝဲဒၣ်လီၤ. ဖုဘီကၠီၤဟဲန့ၣ်မ့ၢ်ပှၤဒ်လဲၣ်, မ့ၢ်ပှၤလၢအိၣ်ဒီး ယိၤတဲဝဲဒၣ် มีเป้าหมายที่ชัดเจน มีจุดยืนที่แข็งกร้าว အိၣ်ဒီးပှၤ မ့ၢ်ဝဲဒၣ်ပှၤလၢ ဆၢထၢၣ်ဝဲဒၣ်ဒူဒူ အိၣ်ဒီးတၢ်ထံၣ်လၢလိၤလိၤလီၤ. မ့ၢ်ပှၤလၢအဲၣ်တၢ်တီတၢ်လိၤ, မ့ၢ်ပှၤလၢတအီၣ်ကဘျံးအီၣ်ကဘျၣ်တၢ်ဘၣ်. ဒီး ဖုဘီကၠီၤဟဲန့ၣ် အိၣ်ဒီးအတၢ်လဲၤခီဖျိဘၣ်ဃးလၢတၢ်ဒုးတၢ်ယၤတကပၤန့ၣ် ဒီဒူၣ်ဒီထီညါတမူတကိးသ့ၣ်, တၢ်ဃိသတးဒီးအသုးသ့ၣ်တဖၣ်န့ၣ် ဟဲထီၣ်ပဲာ်ထံနီၤဖးဝဲဒၣ်, အဝဲန့ၣ်မ့ၢ်တၢ်ပဲာ်ထံနီၤဖးဒ်တၢ်လီၤနီၤ တမူတကိးသ့ၣ်, မ့မ့ၢ်လၢတၢ်ဘျၢသ့ၣ်တဖၣ်န့ၣ်န့ၣ် ခဲခဲန့ၣ်ဒီး ယိၤတဲဝဲဒၣ် ยังไม่มีการประกาศอย่างเป็นทางการ တၢ်လီၤတံၢ်လီၤဆဲးလၢကဟဲဖျါထီၣ်ဝဲဒၣ်လၢ ကညီသုး KNLA တကပၤန့ၣ်ဒီး တအိၣ်ဝဲဒၣ်ဒံးဘၣ်, ပကဘၣ်လူၤပိာ်ထွဲဒံးတမူတကိးသ့ၣ်, ဘၣ်ဃးဒီးလၢတၢ်ဂ့ၢ်တၢ်ကျိၤတခါအံၤန့ၣ်, ယဆိကမိၣ်သးဒီး တၢ်ဆီတလဲဒုးကဘၣ်အိၣ်ထီၣ်တစဲးဖိစ့ၢ်ဧါသၢ ဘၣ်ဃးလၢတၢ်ဟူးတၢ်ဂဲၤလၢသုးလၢသံၣ်တကပၤန့ၣ်, လၢသုးမုၢ်သံၣ်ဘိတကပၤန့ၣ် တမူတကိးသ့ၣ်, တၢ်ဒ်သိးလၢပသ့ၣ်ညါဘၣ်လီၤနီၤ ဖုဘီန့ၣ်မ့ၢ်ပှၤလၢအတၢ်လဲၤခီဖျိအိၣ်အါမး ဘၣ်ဃးလၢတၢ်ဒုးတၢ်ယၤတကပၤန့ၣ်, ဘၣ်သ့ၣ်သ့ၣ်န့ၣ် อาจจะมีการปรับจุดยุทธศาสตร์ ကအိၣ်ဒီးတၢ် วางแผน တၢ်ရဲၣ်တၢ်ကျဲၤလၢအသီသ့ၣ်သ့ၣ် အဝဲန့ၣ်န့ၣ် မ့ၢ်တၢ်ပဲာ်ထံနီၤဖးတၢ်လီၤနီၤ တမူတကိးသ့ၣ်နီၤ, တၢ်ဘျုး.